ဂီၤနံၤဟါလၢအဂ့ၤ သမုသကိး, တနံၤညါဒီး မံခိၣ်ကစီဒီတစဲး ဘၣ်မနုၤဃိလဲၣ် အဝဲဒၣ် ပကဒိကွၢ်န့ၢ်သမုသကိး သူမဲကျိထံဒိၣ်နီၤ, နကွၢ်ပၠး ထံထီၣ်ဖးန့ၣ် နကွၢ်ဖိသၣ်သူၣ်အီၤယလဲၣ်, ထံလူၤမုၢ် ထံလူၤကၠီၤ ထံလူၤမွါဒီးနကွၢ် လၢန့ၣ်လၢန့ၣ် အဝဲဒၣ် လဲၣ် ထိၣ်ကပိၤ ထိၣ်ကပိၤလီၤဘျၢန့ၣ်ဧါ, ယကလဲၤဒိသမုသကိးကွၢ်ပၠး အဝဲထံ သူမဲကျိဒိၣ်လီၤဖးန့ၣ်ကစၢ်ဧၢ, ခါန့ၣ်မၤသးတၢ်ကစီဒီတစဲးအဃိန့ၣ် ဟဲဒိတၢ်မူနီၤ, လၢမံခိၣ်စူၤဟါ ယတဟဲဒိတၢ်မူဘၣ် ဘၣ်မနုၤဃိလဲၣ် အကဲမံခိၣ်စူၤကစီၣ်ယါ, OK ကလဲၤဒိဟ့ၣ်သမုသကိးကွၢ်ပၠးနီၤ. ထံအထိၣ်ဖိဘၣ်က့ၤတၢ်အိၣ်လၢအဝဲဒၣ် ထမ့ယိၣ်လီၢ်, အဃိန့ၣ် အကဲဒၣ် မံခိၣ်စူၤထံထီၣ် ထိၣ်ကပိၤဘၢလၢယီၤ အံၤ နကွၢ်ပှၤထုးဒၣ်ထံစဲးမနုၤမတၤ နကွၢ် ထံဒိၣ်လီၤ နကွၢ်အံၤ တၢ်လၢကဲ border နီၤ, နကွၢ်ထံထီၣ်ညါဖးန့ၣ်, နကွၢ်အံၤ ခါနံၣ်သ့ၣ်မံခိၣ်ဘှဲၣ်လီၤ ပြဲးပြဲးပြဲးအံၤလီၤအံၤ, နကွၢ်လၢထံထီၣ် စ့တံၢ် ဘၣ်ယၤ မ့ၢ်ဟးက့ၤကၠီၤခိၣ်မး, ယခိၣ်မးဝဲအိၣ်တ့ၢ်ဒီးသရၣ်ထီၣ်ဟံၣ်ဒံးဘၣ်ဒီး, ထံထီၣ်ဖးန့ၣ်လီၤနကွၢ်, လၢထံထီၣ်လၢတုၤလၢ border ကပၤလံနီၤ, နကွၢ်ဟဲလၢနီၤ, ထံဒိၣ်လီၤဖးလဲၣ်, ပလဲၤထီၣ်ကွၢ်လၢန့ၣ်, အိၣ် မနုၤလီၤထွံလၢလီၤ, စ့မး စ့မး ကဲသ့ၣ်အသု, ဝဲဆလဲးခံဂၤ ဝဲထီၣ်ကွၢ်ညါတၢ်ဖးန့ၣ်ဒီး, မနုၤလီၤ, ကိၣ်လီၤထွံအီၤ, တဃးလဲၤလဲၤမနုၤ, ဝဲ လီၤထွံဖးန့ၣ်ကၠီ, တအံၣ်ဘၣ်ကွၢ် တၢ်ဒိးကျိးလီၤဘၢလၢကၠီ, တၢ်ဒိးကျိးလီၤဘၢကၠီ, နကွၢ်တၢ်ဒိးကျိး အသူၣ်အီၤတဘၣ်ဒူၣ်ဘၣ်ဒိးဒီဒူၣ်လီၤဘၢလၢကၠီ, ဝဲဒၣ်တၢ်ဒိးကျိးအိၣ်ဖဲအံၤလဲၣ်, လီၤဘၢလၢကၠီဒီး, ဝဲဒၣ် ဝဲဆလဲးခံဂၤထီၣ်ကွၢ်ညါဖးန့ၣ်ဒီး, ဖးန့ၣ်ဒီးဘၣ်တဂၤ, တၢ်တဃးဝ့ၢ်လၢတဝ့ၢ်ဒီး, တၢ်တဃးဝ့ၢ်တဝ့ၢ်န့ၣ် ဘၣ်လဲၤလီၤကွၢ်တၢ်ဖးလၢ်ကဲး, ဘၣ်ဒိတၢ်ဖးလၢ်ကဲး တကၢ်လိၣ်ဟဲလီၤတုၤယၤ, မ့ၢ်ယၤ, အိၣ်နကွၢ် လဲၤနၤ, အိၣ်ကိၣ်လဲၤလဲၤကစၢ်, ကိၣ်တဘိတဘိဒ်, အိၣ်သ့ၣ်ကုာ်တကုာ်ဒီးပရံၤဂီၤ, ကိၣ်လဲၤလဲၤဒီး, နလဲၤဖီၣ်ကတုၤဧါ, ကူလပၢ်နီၤ, ကတုၤယၤန့ၣ် နခွဲးအကိၣ်န့ၣ် ကိၣ်လီၤထွံ, ကိၣ်လၢနအီၣ်ဘူးယၤ, မ့ၢ်ဧါ, အိၣ်သ့ၣ်ကုာ်ဒီးပရံၤဂီၤဒီး, ကိၣ်မနုၤလဲၣ်ဟဲလဲၣ်, ဝဲစ့ဒ်ဒီး ဟဲလဲၣ်နဖီၣ်လီၤပၠးန့ၣ်မး မ့ၢ်အဝံၤယၤ, ကိၣ်ကလဲၣ်ကိၣ်မနုၤလဲၣ်, ကိၣ်တဂၤလီၤအါမးရၣ်, အလီၤမုာ်ကိၣ်တခါ, ဘိၣ် 15 ဘးညါဒီး, အိၣ်နီၤ ကိၣ်ကလဲၣ်အဂ့ၤဒီး, လၢန့ၣ်တပျံၤန့ၣ် တဖုၣ်ဂၤဒုး, ဟီၣ်ကရီန့ၣ်တဂ့ၤ, ဟီၣ်ကရီန့ၣ်တဂ့ၤ, ခဲအံၤနအီၣ်နဒ့ၣ်တိၢ်လၢဒုး, ဟဲလဲၣ်ကွၢ်ပၠးဒံး, နစနါဒံးဒီး တၢ်မ့ၢ်တၢ်လၢအီၣ်ဘူၣ်ဘၣ်ယဲ, ဟီၣ်ကရီတဂ့ၤ, ကွၢ်ဒံးဒီး, အဒံးအိၣ်ဖဲလီၤဒီး, အကွဲးလီၤဖဲလီၤညါ, အဒံး, 2020 ယဲ, 16 သီ, စ့လါဘဲ, ဒီးအခါတလၢလံ, 1 2 3 4 5 6 7 8 9, 19 အခါလၢဒံးဘၣ်, စ့လါဘဲန့ၣ်, တၢ်တဘိၣ်န့ၣ် သ့ၣ်ညါ, အဒ့လၢဒံးဘၣ်, အီၣ်ကြီတဂ့ၤ, အီၣ်ကြီတဂ့ၤ, တၢ်မ့ၢ်တၢ်အဂ့ၤ, တၢ်မ့ၢ်တၢ်ပအီၣ်ကြီဘူၣ်ဘၣ်. အလီၤကူၣ်ခါလဲၤလဲၤလီၤ. အီၣ်ကြီတဂ့ၤ. ကဲ ပဒံအီၤ, ကၠိထီၣ်န့ၣ်နီၤ, နသုကၠိပ့ၤလံဧါ, ကၠိပျၢ်လံဧါ, ကၠိပျၢ်လံဒံအီၤ. OK, သမုၣ်သကိး, ပပာ်တ့ၢ်ဒီမူပှဲၤလီၤနီၤ, ကဲဝဲဒၣ်, ကၠိထီၣ်လံမး, ကဲ ပကဘၣ်က့ၤထီၣ်ကၠိလီၤနီၤ, OK, bye bye.